ဂီၤနံၤဟါနၤလၢအဂ့ၤ သမူသကိး, ဒ်သိးညါသုတၢ်ကစီၣ်ခံခါ, တၢ်ကစီၣ်တၢတခါနီၤ, အဝဲသုးမီၤစိရိၤ ခဲန့ၣ်ဟးထၢဝဲဒၣ်ပှၤဝံတၢ်ဖိ ပှၤကိးလၢပယီၤကိးလၢပီၣ်တၢ်နီၤ, ကီၢ်လီၤဝါကိးလၢဖီထၢၣ်, လူၤထၢဝဲဒၣ်, လူၤထၢလူၤဖီၣ်ဒၣ်ပှၤဝံတၢ်ဖိသ့ၣ်တဖၣ် လၢတၢ်လီၢ်န့ၣ်လၢမ့ၢ်ထံလာ် ဘၢမီၢ်, မ့ၢ်လၢမ့ၢ်ထံလာ် ဘၢမီၢ်ကသးမး လၢတၢ်လီၢ်လၢန့ၣ်ဘၣ်လၢကညီဘူးလၢ အဝဲကီၢ်ပယီၤခသးဘၣ်နီၤ လူၤဖီၣ်ဝဲဒၣ်ပှၤဝံတၢ်ဖိ ဒီးပှၤ စူၢ်သူၣ်စၢ်သးဘီၣ်သ့ၣ်တဖၣ် ပှၤ ရှီၣ်အီၤမး ပှၤဟးဆှဲးအီၤ, နာ်က့ဒီးဖီၣ်ဝဲဒၣ် န့ၢ်ဝဲဒၣ်ပှၤသးစၢ်ဂၤ 10, ခီပညီပှၤသးစၢ်ဂၤ 10 လူၤဖီၣ်ဝဲဒၣ်န့ၣ်နီၤ, ဒီးကလူၤဖီၣ်ဒံးဝဲပှၤဆံးအါဒ်ဆူမဲာ်ညါသ့ၣ်ညါဘၣ်လီၤဆီဒၣ်တၢ်လၢတၢ်လီၢ်န့ၣ် ပှၤဟးဆှဲးအီၤကဲ နာ်က့ဒီးပှၤဖီၣ်ဝဲချံဂၤ 10 ညါမးနီၤ လၢ ယဆိကမိၣ်လၢ ဖီၣ်ဝဲ အဝဲပှၤဝံတၢ်ဖိန့ၣ် ကလဲၤထီၣ်ဒၣ်က့လၢကဆ့ကီၢ် ယဆိကမိၣ်, နီၢ်ပီၣ်ဖီၣ်ပှၤဝံတၢ်ဖိဒ်သိးလၢကလဲၤထီၣ်ဆူကဆ့ကီၢ်သ့ၣ်တဖၣ်န့ၣ်လီၤနီၤ. မ့ၢ်တၢ်ကစီၣ်ခီၣ်ထံးတခါ, ဒီးလၢ တၢ်လီၢ်တခါလၢကညီကီၢ်စဲၣ်မ့ၢ်ဂ့ၤ လၢရခၢၣ်ကီၢ်စဲၣ်မ့ၢ်ဂ့ၤ ယဆိကမိၣ် အဝဲသ့ၣ်တဖၣ်ဆူမဲာ်ညါ သုးမီၤစိရိၤကလူၤဖီၣ်ဒီး ဝဲပှၤဝံတၢ်ဖိသ့ၣ်သ့ၣ်ညါသ့ၣ်ညါဘၣ်နီၤ. အဃိသတးဒီး ပလီၢ်ပဒီသးစ့ၢ် လၢအိၣ်လၢကီၢ်ပယီၤပူၤမ့ၢ်ဂ့ၤ အိၣ်ဖျဲၣ်လၢကီၢ်ဆၢ အဝဲ ကညီကီၢ်စဲၣ်ပူၤမ့ၢ်ဂ့ၤနီၤ, သုးမီၤစိရိၤခဲအံၤ ကမၤဆူၣ်ထီၣ်တၢ်ဒုးအဃိသတးဒီး လူၤဖီၣ်ဝဲဒၣ်ပှၤဝံတၢ်ဖိသ့ၣ်တဖၣ်န့ၣ်လီၤ. မ့ၢ်တၢ်ကစီၣ်ခီၣ်ထံးတခါ, တၢ်ကစီၣ်ခံခါတခါ လၢဃိၣ်လီၤစဲၤ ပကိးလၢ အဝဲ ကဲးထံယိၤန့ၣ်မး, ဃိၣ်လီၤစဲၤ ပယီၤကိးလၢကဲးထံယိၤနီၤ, ဃိၣ်လီၤစဲၤဝဲန့ၣ် အဝဲသုးမီၤစိရိၤ ခီဖျိလၢအပူၤကွံာ်တဘျီန့ၣ် အဝဲပှၤလဲၤခးဝဲဒၣ် တၢ်ဖဲဃိၣ်လီၤစဲၤ ပှၤလဲၤ ပှၤခိးတၢ်လီၢ်ဖဲန့ၣ်မး, ပှၤသံဝဲဒၣ်သၢဂၤအဃိသတးဒီး ခဲအံၤသုးမီၤစိရိၤန့ၣ် ပှၤလဲၤဘါတၢ်လၢဃိၣ်လီၤစဲၤတအိၣ်အါအါလၢၤဘၣ်စှၤမး, အဃိဒ်သိးသုးမီၤစိရိၤဒုးက ပှၤလဲၤဘါဃုာ်ဘါဝး ပှၤလဲၤဖဲန့ၣ်ကအါထီၣ်အဂီၢ်န့ၣ် အဝဲ ခဲအံၤအိၣ်ရဲၣ်ကျဲၤဃာ်ဝဲလၢ အဝဲကဟ့ၣ်သဘျ့ဝဲဒၣ် 2 သီမး, 2 သီတပူၤလါ နိၣ်ဝ့ဘၢၣ် 3 သီဒီး 4 သီမး, 3 သီ 4 သီန့ၣ် ကဟ့ၣ်သဘျ့ဝဲလီၤ. ခီပညီစံးတၢ်န့ၣ် ပှၤလၢအကလဲၤဝဲဒၣ်လၢဃိၣ်လီၤစဲၤနီၤ, ကဲးထံယိၤဝဲန့ၣ် လဲၤ ပှၤလၢအဆှၢထီၣ်ဆှၢလီၤတၢ်လၢ သိလ့ၣ်ကျါနာ်က့န့ၣ် တလိၣ်ဟ့ၣ်အပှ့ၤဘၣ်, ပှၤလဲၤခီလီလီၤ. တၢ်န့ၣ်သိးစ့ၢ်ပှၤမံလၢ hotel, hotel မးနီၤ, မ့ၢ်လဲၤမံမ့ၢ်ဂ့ၤ မ့ၢ်လဲၤဟးအိၣ်မ့ၢ်ဂ့ၤဒီး 2 သီတပူၤန့ၣ် တလိၣ်ဟ့ၣ်လဲဘၣ်. အဝဲန့ၣ်မ့ၢ်သုးမီၤစိရိၤ ရဲၣ်ကျဲၤဃာ်ဝဲဒီး တၢ်ဂ့ၢ်တၢ်ကျိၤန့ၣ်မ့ၢ်ကထုးန့ၢ်က့ၤဝဲဒၣ်ကမျၢၢ် ပှၤလဲၤတၢ်ဖိသ့ၣ်တဖၣ် ဒ်သိးဒီး အဝဲ ကလဲၤအါထီၣ်ဝဲဒၣ်လၢ အဝဲဃိၣ်ကျီမး အဝဲဃိၣ်လီၤစဲၤန့ၣ်မးနီၤ, အဝဲပှၤကလဲၤဟးလၢဃိၣ်လီၤစဲၤကအါထီၣ်အဂီၢ် သုးမီၤစိရိၤရဲၣ်ကျဲၤဝဲဒၣ်ဒ်န့ၣ်လီၤ. ဘၣ်မနုၤဃိလဲၣ် ပှၤလဲၤတၢ်လီၢ်ကျါမ့ၢ်စှၤလီၤဒီး တၢ်ဟဲနုာ်စှၤလီၤမး, အဃိသတးပှၤလဲၤမ့ၢ်အါထီၣ်န့ၣ် တၢ်ဟဲနုာ်ကအါထီၣ်ကဒီးအဃိသတးဒီး သုးမီၤစိရိၤန့ၣ် ဟ့ၣ်ခီကလီဝဲဒၣ်ပှၤလဲၤတၢ်ဖိလၢ 2 သီတပူၤ ခီပညီလဲၤခီလီ ပှၤဆှၢတၢ်လၢ သိလ့ၣ်နာ်က့ လဲၤဆှၢခီလီ လဲၤမံလၢ hotel, လၢ hotel နီၤ, မံလၢ hotel မ့ၢ်ဂ့ၤနီၤ, လဲၤမံ 2 သီတပူၤန့ၣ် လဲၤမံခီကလီလီၤ, ဒီးမ့ၢ်လဲၤဟးအိၣ်ကသုးနီၤန့ၣ် ခီကလီလီၤ တလိၣ်ဟ့ၣ်လဲဘၣ် 2 သီနီၤ. အဝဲန့ၣ် ဘၣ်ဆၣ်သနာ်က့ဒီး တၢ်ကစီၣ်ပာ်ဖျါလၢ သုးမီၤစိရိၤမၤဝဲဒ်သိးသနာ်က့ဒီး ဖျါလၢ 3 သီ လါထီၣ် 3 သီ တသီန့ၣ် ပှၤလဲၤစှၤစှၤဖိလီၤ ပှၤတလဲၤအါထီၣ်ဘၣ်မး, ပှၤလဲၤစှၤလီၤ. အဃိသတးဒီး တၢ်ဆၢတၢ်လၢတၢ်ကဲထီၣ်သးညါခီဖျိလၢ ပှၤလဲၤခးတၢ်လၢပှၤကလဲၤဆူဃိၣ်လီၤစဲၤလၢညါတဘျီန့ၣ် ပှၤသံခံဂၤသၢဂၤအဃိသတးဒီး အခဲန့ၣ်ပှၤကလဲၤပှၤပျံၤတၢ်မး အဃိသတးဒီး မ့ၢ်တၢ်ကစီၣ်ခံခါတခါန့ၣ်လီၤ. တၢ်ဘျုးဒိၣ်မး.